လၢအဂ့ၤ တမူတကိးသ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တနံၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤဘူၣ်တဂၤအမံၤနီၤ. အဝဲဒၣ် ပှၤဆှၢတၢ်အမံၤန့ၣ် ပကိးဝဲဒၣ်လၢပနါယၤဖံ, ပနါယၤဖံန့ၣ် အိၣ်ဝဲဒၣ်လၢ Edmonton လၢကီၢ် Canada, ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 464 ဘးဒီး 12 စတၢၢ်, 12 စတၢၢ်န့ၣ် ယတဒိးန့ၢ်ဘၣ်ဘၣ်နီၤ, 464 ဘး, ဒီးအဝဲဒၣ်မၢလီၤဃာ်ယၤလၢတဲဝဲဒၣ်မၢမၤစၢၤတူၢ်ဖိထၢဖိတဒူၣ်, ခီပညီတဒူၣ်န့ၣ်ဒီး လီၤလၢဝဲဒၣ်စ့ 25,000 ပီၢ်, ဒီးမၢယပာ်ဃာ်ယဲၢ်ပီၢ် လၢပှၤဖှီၣ်ပှၤယာ်လၢခါဆူညါ ဒူၣ်ဖိထၢဖိတဒူၣ်ကဒီး, အဃိသတးဒီးန့ၣ်ဒီး စ့န့ၣ်ကဲဝဲဒၣ် 30,000, ကဲဝဲဒၣ် 30,000 လၢမၤစၢၤပှၤဖှီၣ်ပှၤနး, အဃိသတးဒီးန့ၣ်ဒီး အိၣ်တ့ၢ်က့ၤဝဲဒၣ် 164 ဘးန့ၣ် အဝဲဒၣ်အဟ့ၣ်လီၤယၤ လၢသိပှ့ၤချါပှ့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် ပနါယၤဖံ အိၣ်ဝဲဒၣ်လၢကီၢ် Canada လၢဆှၢဃီၤဝဲဒၣ်တၢ်မၤဘူၣ်န့ၣ်လီၤ. ဒီးပှၤဆှၢဃီၤဒီးတၢ်မၤဘူၣ်တဂၤကဒီးနီၤ အဝဲဒၣ်တပာ်ဖျါမံၤဘၣ်, အိၣ်ဝဲဒၣ်ဖဲဝ့ၢ်မဲၢ်ဆီးလီၤ. ဆှၢဃီၤဝဲဒၣ်လၢယ bank ပူၤလိၤလိၤ တဲသကိးတၢ်ဒီးယၤဝံၤ ဆှၢဃီၤဝဲဒၣ် 10,000, တအဲၣ်ဒိးပာ်ဖျါမံၤဘၣ် တဲဝဲဒၣ်, အဃိသတးဒီးမၤတဘၣ်ဘၣ် အဲၣ်ဒိးပာ်ဖျါနာ်က့ ခီဖျိလၢကစၢ်တအဲၣ်ဘၣ်အဃိဒီး တပာ်ဖျါဘၣ်ဘၣ်နီၤ. အဝဲဒၣ်ဆှၢဃီၤဝဲဒၣ်စ့ 10,000, ဒီးယပာ်ဖှိၣ်ကဒီးဒီးပနါယၤဖံအတၢ်ယဲၢ်ပီၢ် လၢပာ်ဃာ်လၢပှၤဖှီၣ်ပှၤနးအဂီၢ်န့ၣ်ဒီး ကဲဝဲဒၣ်စ့န့ၣ် 15,000 ပီၢ်, 15,000 ပီၢ် အခီပညီ မ့ၢ်အါထီၣ်ကဒီး 10,000 န့ၣ်ဒီး ကန့ၢ်ဒီးဝဲဒၣ်ပှၤဖှီၣ်ပှၤနး အဒူၣ်ဖိထၢဖိအဂီၢ်ဒီးတဖျၢၣ်ကဒီး, အဃိသတးဒီးခဲခါအံၤန့ၣ် စ့လၢအအိၣ်ပိၣ်လီၤဆီ လီၤဆီဒၣ်တၢ်န့ၣ် အိၣ်ဝဲဒၣ် 15,000 ပီၢ်, အိၣ်ဝဲဒၣ် 15,000 ပီၢ်န့ၣ်လီၤ. အဃိသတးဒီးအဝဲန့ၣ် မ့ၢ်ဝဲဒၣ်ပနါယၤဖံ ဆှၢဃီၤဝဲဒၣ်လၢပှၤဖှီၣ်ပှၤနးအဂီၢ်ဒီးတဖျၢၣ်န့ၣ်လီၤ. အဃိသတးဒီးန့ၣ်ဒီး ပဘၣ်စံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ လၢဆှၢဃီၤတၢ်မၤစၢၤထီဘိ ဒီးယတဲတၢ်ဝံၤတနံၤညါအံၤန့ၣ်ဒီး ယကဘၣ်လဲၤထုးထီၣ်န့ၢ်ဒီးပှၤစ့တဂၤ, ပှၤစ့တဂၤဝံၤဘျီန့ၣ်ဒီး ယကလဲၤဟ့ၣ်လီၤဒီးပှၤဖှီၣ်ပှၤနးသ့ၣ်တဖၣ် အတၢ်ဟ့ၣ် ဘုဘ့ၣ်ဘုသးတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. အဃိသတးဒီးတနံၤညါအံၤဒီးကမၤကတၢၢ်ဆိဘၣ်စၢၤ video လၢတၢ်စံးဘျုးဘၣ်ပနါယၤဖံ ထဲထဲအံၤလီၤ. တၢ်ဘျုးလီၤ.